နၤလၢအဂ့ၤ တမူတကိးသ့ၣ်တဖၣ် ကိးဒံကိးဂၤနီၤ, တနၤညါအံၤန့ၣ် ယဟံးန့ၢ်ဝဲဒၣ် တၢ်ကွဲး column တခါနီၤ လၢ Matichon Online အဝဲကွဲးလီၤဝဲဒၣ် ပှၤကွဲးတၢ်န့ၣ် အမံၤဝဲဒၣ်လၢ လလံတာ ဟၣ်ဝီနီၤ, အဝဲကွဲးလီၤတၢ်အကွဲးအခိၣ်တီတခါအံၤန့ၣ် ကွဲးဝဲဒၣ်လၢ EU กับพม่า สงครามแห่งการล็อบบี้ နီၤ, တဲဝဲဒၣ် EU ဒီးပယီၤနီၤ, အဝဲအံၤန့ၣ် မ့ၢ်ဝဲဒၣ်တၢ်ဒုးလၢ ဘၣ်တၢ်ဂုာ်န့ၢ်နီၤ တၢ်ဒုးလၢ တၢ် lobby, lobby အတၢ်ဒုးမ့ၢ်နီၤ, တၢ်လၢ lobby န့ၣ် အခီပညီ ဂုာ်မၤနၢၤလိာ်သးနီၤ, အဒိအံၤတဖုန့ၣ် ဟူးဂဲၤကန့ၣ်နီၤ, ဒ်သိးဒၣ်ဝဲတဖုကဟးဂီၤန့ၣ် ကဘၣ်လဲၤမၤဝဲဒၣ်ဒ်လဲၣ်ကကန့ၣ်မ့ၢ်နီၤ, ဘၣ် lobby လိာ်သး ခံခီခံကပၤလၢာ်နီၤ, အဝဲကွဲးလီၤဝဲဒၣ်အတၢ်ကွဲးတခါအံၤန့ၣ် ဖဲတနံၤညါအံၤလီၤ, ဖဲ 15 သီ 12-2021 မုၢ်ဃ့ၢ်လီၤ 2 နၣ်ရံၣ် 7 မံးနံးန့ၣ်လီၤ. အဝဲကွဲးဝဲဒၣ်ဒ်အံၤနီၤ, ခါခါအံၤန့ၣ် ပဒိၣ်လၢ မင်းအောင်လှိုင် နီၤ ပာ်ထီၣ်လီၤအနီၢ်ကစၢ်သးလၢကဲထီၣ်ဝဲဒၣ် ပဒိၣ်ပပှၢ်တဖုအံၤနီၤ, ပကိးလၢပဒိၣ်လၢအဟံးဆူၣ်တၢ်စိတၢ်ကမီၤ ဒီးပဒိၣ်လၢအဂၤတဖု ပကိးဝဲဒၣ်လၢ NUG အပဒိၣ်နီၤ, အဝဲအံၤန့ၣ်မ့ၢ်ဝဲဒၣ်ပဒိၣ်သဃဲၤနီၤ, ပဒိၣ်သဃဲၤတဖုအံၤန့ၣ် ကဲထီၣ်ဝဲဒၣ်ဖဲလၢ တၢ်ဟံးဆူၣ်ဝဲဒၣ်တၢ်စိတၢ်ကမီၤ ဝံၤခံလါအလီၢ်ခံန့ၣ်လီၤ. နီၤ, ဒီးပဒိၣ်လၢ NUG တဖုအံၤန့ၣ် အသုဝဲသ့ၣ်တဖၣ်အိၣ်စ့ၢ်ကီးဒီး နီၤ, အပှၤမၤတၢ်အိၣ်စ့ၢ်ကီးဒီးအ member သ့ၣ်တဖၣ် နီၤ, တဲဝဲဒၣ်လၢပှၤသ့ၣ်တဖၣ်အံၤန့ၣ် အဝဲဒၣ်လိၣ်ထီၣ်ဖးထီၣ်န့ၣ် မ့ၢ်ဝဲဒၣ်တၢ်အတိၢ်ခိၣ်ကတၢၢ်တဘျီလီၤ. လၢကီၢ်ပယီၤပူၤန့ၣ် ပဒိၣ်အိၣ်ဝဲဒၣ်ခံဖု, တိၢ်ခိၣ်တဖုန့ၣ် မင်းအောင်လှိုင် ဒီးအပှၤသ့ၣ်တဖၣ်, ခံဖုတဖုန့ၣ် NUG နီၤ, ကဲထီၣ်လၢတၢ်လီၢ်ခံ ပကိးဝဲဒၣ်လၢပဒိၣ်သဃဲၤတဖုကဒီးန့ၣ်လီၤ. အဃိသတးဒီးန့ၣ် ပှၤလၢအအိၣ်ဝဲဒၣ်လၢ NUG အပဒိၣ်သဃဲၤသ့ၣ်တဖၣ်အပူၤန့ၣ်ဒီး အါဒၣ်တၢ်တက့ၢ်နီၤ, မ့ၢ်ဝဲဒၣ် NLD နီၤ, ဒီး အောင်ဆန်းစုကြည် အ party member သ့ၣ်တဖၣ် လၢအပူၤကွံာ်သ့ၣ်တဖၣ်န့ၣ်လီၤ. အဃိသတးဒီးန့ၣ် တဲဝဲဒၣ်လၢတၢ်ဂ့ၢ်တခါအံၤအဃိန့ၣ် ပယီၤသုးဒီးအသးတမုာ်ဘၣ်, အသးတမုာ်ဘၣ်, အဝံသးစူၤ အဝဲဒၣ် NUG န့ၣ် ကဲထီၣ်ဝဲဒၣ်တၢ်ဆူၣ်တၢ်မဲလၢအသုဝဲသ့ၣ်တဖၣ်အဂီၢ်နီၤ, အဃိသတးဒီးန့ၣ် ဒ်သိးဒီးကဖျိးကွံာ်ဝဲဒၣ် NUG ကန့ၢ်ကသ့အဂီၢ်န့ၣ် တၢ်လၢကဘၣ်စးထီၣ်မၤဝဲဒၣ်န့ၣ် ကဘၣ်ဖျိးကွံာ်ဆိဝဲဒၣ် NLD ဝံၤမး NUG န့ၣ် တယာ်ဝဲဒၣ်လၢအတၢ်လီၤမုၢ်လီၤပှီၢ်န့ၢ်အီၤ ကန့ၢ်ကသ့နီၢ်ကီၢ်န့ၣ်လီၤ. အဃိသတးဒီးန့ၣ်ဒီး ခဲခါအံၤ ဒေါ်အောင်ဆန်းစုကြည် န့ၣ် မ့ၢ်ဘၣ်တၢ်ဖီၣ်အီၤဖဲလဲၣ် ဘၣ်တၢ်စၢအီၤဖဲလဲၣ်နီၤ, ဒီးပှၤလၢအဘၣ်ထွဲဘၣ်ဃးလိာ်သးဒီးအီၤဖဲအပူၤကွံာ်သ့ၣ်တဖၣ်န့ၣ် လၢတၢ်လီၢ်မတၤလဲၣ် မ့ၢ်ပှၤတသ့ၣ်ညါနီတဂၤဘၣ်. အဃိသတးဒီး ပယီၤသုးဒီးကူၣ်ထီၣ်ဝဲဒၣ်လၢ ကဖျိးကွံာ်ဝဲဒၣ် NLD party တဖုအံၤလီၤ. တုၤမ့ၢ်လၢဖျိးကွံာ်ဘျီန့ၣ် ပှၤလၢအဘၣ်ထွဲဘၣ်ဃးလိာ်သးဒီး NLD party ဒ်အမ့ၢ်ဝဲဒၣ်အ party committee မ့ၢ်ဂ့ၤ ပှၤဘၣ်မူဘၣ်ဒါ ပှၤပၢၤစ့အ member သ့ၣ်တဖၣ်န့ၣ် ပှၤသ့ၣ်တဖၣ်အံၤ တၢ်ဃုထၢခဲကိာ်တဘျီ အသုဝဲသ့ၣ်တဖၣ်တန့ၢ်ဘၣ်တၢ်ခွဲးတၢ်ယာ်လၢကနုာ်လီၤပြၢတၢ်ဘၣ်န့ၣ်လီၤ. အခီပညီပှၤမ့ၢ်ဖျိးက့ၤနီၢ်ကီၢ်န့ၣ်မ့ၢ်နီၤ NLD အ member သ့ၣ်တဖၣ် လၢအကဲပှၤခိၣ်ဒိၣ်နီၢ်ထီသ့ၣ်တဖၣ်န့ၣ် တၢ်ခွဲးတၢ်ယာ်တအိၣ်လၢအသုဝဲသ့ၣ်တဖၣ်အဂီၢ်လၢၤဘၣ်န့ၣ်လီၤ. ခဲခါအံၤန့ၣ်ဒီး တဲဝဲဒၣ် NLD န့ၣ် မၤမၤသးဒ်သိးဒီးပှၤဆိးက့မံနီၤ လၢလီၢ်မံခိၣ်န့ၣ် ဟူးတန့ၢ်ဝးတန့ၢ်ဘၣ် မၤစၢၤလီၤအကစၢ်သးမးတန့ၢ်ဘၣ် တဲဝဲဒၣ်. ဘၣ်ဆၣ်သနာ်က့ ခဲခါအံၤန့ၣ် တဲဝဲဒၣ် NLD အ party န့ၣ် မ့ၢ်မၤသးဒ်သိးဒီးပှၤဆိးက့နးတချုး ဘၣ်ဆၣ်သနာ်က့ ခဲခါအံၤ တၢ်ကပီၤပံၣ်လ့ပံၣ်လ့ဖျါကၠိလၢအယံၤတခါ လၢအသုဝဲသ့ၣ်တဖၣ်အဂီၢ် ခီဖျိလၢ NUG ပဒိၣ်သ့ၣ်တဖၣ် အသုဝဲသ့ၣ်တဖၣ်အံၤန့ၣ် အိၣ်ဝဲဒၣ်လၢကီၢ်ချၢ ဟူးဂဲၤဝဲဒၣ်သပှၢ်ပှၢ်န့ၣ်လီၤ. ဟူးဂဲၤဝဲဒၣ်လၢ lobby ဝဲဒၣ် အဝဲဒၣ် Europe အထံအကီၢ်သ့ၣ်တဖၣ်မ့ၢ်ဂ့ၤ, UN သ့ၣ်တဖၣ်မ့ၢ်ဂ့ၤ, တၢ်ကရၢကရိလၢအမံၤဒိၣ်သၣ်ဒိၣ်လၢဟီၣ်ခိၣ်ဒီတဖျၢၣ်ညါ, အဃိသတးဒီးအဝဲအံၤန့ၣ် ခီဖျိလၢ NUG အသုဝဲသ့ၣ်တဖၣ်အံၤန့ၣ် အတၢ်ဟူးတၢ်ဂဲၤဒ်အံၤန့ၣ် ပမ့ၢ်ဘၣ်ထိၣ်သတြီၤကဒါက့ၤ တဲဝဲဒၣ် NUG န့ၣ် အမံၤလၤသၣ်ကပီၤဒီးမုာ်ဒိၣ်န့ၢ်ဝဲ မင်းအောင်လှိုင် ကၢၢ်တလၢာ်ယါဒီး နမင်းအောင်လှိုင်ဒီးတၢ်အမံၤတမုာ်ဝဲနီတဘျီဘၣ်ဃးဒီးတၢ်လၢကျိၤလၢဝၣ်လၢတၢ်သွံၣ်တၢ်စီၤတၢ်မၤဒၢၣ်မၤလီၤ တၢ်မၤသံမၤဆါအပနီၣ်လီၤ. အဃိသတးဒီးနမ့ၢ်ဘၣ်ထိၣ်ဒီး NUG န့ၣ်ဒုး လီၤတံၢ် မ့ၢ်ဟဲလၢတၢ်လီၢ်ခံဘၣ်ဆၣ်သနာ်က့ တဲဝဲဒၣ် အမံၤမုာ်န့ၢ်ဝဲဒၣ် မင်းအောင်လှိုင် ကၢၢ်တလၢန့ၣ်လီၤ. တကးဒံးစ့ၢ်ကီးဘၣ် NUG န့ၣ် အိၣ်စ့ၢ်ကီးဒီး အပှၤမံၤဟူသၣ်ဟူတဂၤ ဆံၣ်လီၤဝဲဒၣ်လၢ UN အမီၤသီအရူန့ၣ် ပကိးဝဲဒၣ်မံၤလၢ ကျော်မိုးထွန်း န့ၣ်လီၤ. ကျော်မိုးထွန်း တမ့ၢ် ကျော်မင်းထွန်း ဘၣ်နီၤ, မိုးတဂၤတမ့ၢ်လၢမင်းဘၣ်, မ့မ့ၢ်မင်းတဂၤန့ၣ် အတကျိာ်ဘျုးဘၣ်. အဃိသတးဒီးအဝဲအိၣ်စ့ၢ်ကီးဒီး ကျော်မိုးထွန်း လၢ အိၣ်ခိးမၤစၢၤအသုဝဲသ့ၣ်တဖၣ် လၢ UN အတၢ်ဖံးတၢ်မၤအပူၤ, ဒီးပထံၣ်ဘၣ်စ့ၢ်ကီးလၢအပူၤကွံာ် ကျော်မိုးထွန်း မၤဖျါထီၣ်အစုနၢသၢဘိ လၢ UN အတၢ်အိၣ်ဖှိၣ်ဖးဒိၣ် မီၤသီ အတၢ်အိၣ်ဖှိၣ်ဖးဒိၣ်လၢ UN အပူၤစ့ၢ်ကီးန့ၣ်လီၤ. အဃိသတးဒီးန့ၣ် တဲဝဲဒၣ်ဒ်အံၤ, ပထံၣ်ဘၣ်အပတီၢ်တုၤဒၣ်လဲာ်လၢ မင်းအောင်လှိုင် ဒီးအပှၤသ့ၣ်တဖၣ်န့ၣ် ဃုကျဲအဘိအဘိသူၣ်တမံသးတမုာ်ဝဲဒၣ် ကၠီၣ်မိထိဘၣ်. ခီဖျိလၢကၠီၣ်မိထိထုးထီၣ်စုနၢသၢဘိကါအံၤန့ၣ် အပတီၢ်တုၤဒၣ်လဲာ်လၢကူၣ်သံကွံာ်ဝဲဒၣ်ကၠီၣ်မိထိမးန့ၣ် မၤဝဲဒၣ်ဒ်စ့ၢ်ကီးန့ၣ်လီၤ. ခီပညီန့ၣ် ကၠီၣ်မိထိမ့ၢ်သံန့ၣ်ဒီး အဝဲဒၣ်ကလဲၤပာ်ထီၣ်က့ၤဝဲဒၣ်ပှၤအသီတဂၤလၢကၠီၣ်မိထိအလီၢ်, ဘၣ်ဆၣ်သနာ်က့ အတၢ်ကူၣ်ထီၣ်ဖးလီၤဖဲအပူၤကွံာ်န့ၣ် တလိၣ်ထီၣ်ဖးထီၣ်တကဲထီၣ်ပာ်ထီဝဲဒၣ်ဘၣ်န့ၣ်လီၤ. မ့မ့ၢ်ပှၤဒၢထီၣ်န့ၣ် တချုးဒၢထီၣ်ဒံးဘၣ်အဖိလီၤလူၤဒၣ်ရဲၣ်ဆိဘၣ်စၢၤ, ခီပညီန့ၣ် အတၢ်ကူၣ်ထီၣ်ဖးလီၤဖဲအပူၤကွံာ်န့ၣ် တကဲထီၣ်ပာ်ထီဘၣ်န့ၣ်လီၤ. အဃိသတးန့ၣ် တဲဝဲဒၣ်ခါခါအံၤန့ၣ် တၢ်လၢအရ့ဒိၣ်ကတၢၢ်န့ၣ် ကီၢ်ပယီၤအပူၤအိၣ်ဒီးပဒိၣ်ခံဖုဒီး အဃိသတးဒီးကမၤဒ်လဲၣ်ဃီလဲၣ်. လၢမင်းအောင်လှိုင်တဖုဒီးကိးသးလၢပဒိၣ် NUG တကပၤဒီးကိးသးလၢပဒိၣ်, အဃိသတးဒီးန့ၣ် တဲဝဲဒၣ်လၢပထံၣ်ဘၣ်စ့ၢ်ကီးဖဲအပူၤကွံာ်န့ၣ်ဒီး လၢကၠီၣ်မိထိတကပၤသနာ်က့ အဝဲဒၣ် ဂုာ်ကျဲးစၢးသပှၢ်ပှၢ်စ့ၢ်ကီး လၢအဝဲဒၣ် ကီၢ်ပယီၤသ့ၣ်တဖၣ်န့ၣ် အဂီၢ်စ့ၢ်ကီး, အဃိသတးဒီးန့ၣ် ပထံၣ်ဘၣ်လီၤတံၢ်လီၤဆဲးလီၤ လၢအဝဲဒၣ်မၤတၢ်နီၢ်နီၢ်ကီၢ်ကီၢ်, ဒီးလၢ NUG တကပၤသနာ်က့ အသုဝဲသ့ၣ်တဖၣ်န့ၣ် ဂုာ်ကျဲးစၢး အခီပညီန့ၣ် တဂၤလၢအသနၢၣ် တဂၤလၢအကျဲန့ၣ် မၤတၢ်သပှၢ်ပှၢ်, ဒ်သိးဒီးတၢ်ဆီတလဲကအိၣ်ထီၣ်ဝဲဒၣ်လၢကီၢ်ပယီၤအပူၤန့ၣ်လီၤ. ကဲ တၢ်ကွဲးန့ၣ် ကွဲးကဒီးဝဲဒၣ်ဒ်အံၤ တဲဝဲဒၣ်လၢပမ့ၢ်ဘၣ်ကွၢ်ကဒါက့ၤခါခါအံၤန့ၣ် အဝဲဒၣ် NUG န့ၣ် တအိၣ်ထဲကၠီၣ်မိထိ လၢကခိးမၤစၢၤအသုဝဲသ့ၣ်တဖၣ်လၢ UN အပူၤထဲတဂၤတမ့ၢ်ဘၣ်. ခါခါအံၤန့ၣ် တဲဝဲဒၣ်ပှၤလၢအအဲၣ်ဘၣ် NUG သ့ၣ်တဖၣ် လၢကီၢ်ပူၤ ကီၢ်ပယီၤပူၤဒီးအအိၣ်, လၢကီၢ်ချၢသ့ၣ်တဖၣ်ဒီးအအိၣ်စ့ၢ်ကီး, အဃိသတးဒီးန့ၣ် တဲဝဲဒၣ် ပှၤသဝီဖိသ့ၣ်တဖၣ်န့ၣ် မ့ၢ်ဘၣ်ထိၣ်သတြီၤ နမ့ၢ်ဘၣ်ရ့ပုၢ်မဲခါခါအံၤနီၢ်နီၢ်ကီၢ်ကီၢ်န့ၣ် မင်းအောင်လှိုင်တဂၤဒီး NUG တဂၤန့ၣ် ပှၤကဃုထၢဖှိၣ်လၢ NUG လီၤ. မ့ၢ်နမင်းအောင်လှိုင်န့ၣ် ယဆိကမိၣ်သးလၢ ပှၤတဂၤမးတဃုထၢအီၤဘၣ်. အဃိသတးဒီးန့ၣ် ပှၤလၢအကွၢ်ဝဲဒၣ်မင်းအောင်လှိုင်တမုာ်ဘၣ်သ့ၣ်တဖၣ်န့ၣ် ခါခါအံၤန့ၣ် အသုဝဲသ့ၣ်တဖၣ်န့ၣ် လၢတၢ်သူၣ်တဖျၢၣ်ဃီ တၢ်သးတဖျၢၣ်ဃီ မၤဘူၣ်လီၤဝဲဒၣ်ကျိၣ်စ့လၢအအိၣ်ဒီးအီၤသ့ၣ်တဖၣ်န့ၣ် ဆှၢဃီၤန့ၢ်ဝဲဒၣ် NUG အခီပညီ NUG အတၢ်ဟူးတၢ်ဂဲၤတဘျီညါအံၤ မ့ၢ်ကဲထီၣ်ပာ်ထီၣ် မ့ၢ်လိၣ်ထီၣ်ဖးထီၣ်နီၢ်နီၢ်ကီၢ်ကီၢ်န့ၣ် ဒေါ်အောင်ဆန်းစုကြည် ကထူၣ်ဖျဲးဒီးကဟဲက့ၤဘၣ် ကဟဲက့ၤမၤဘၣ်ဒံးတၢ်လၢ အဝဲဒၣ်ကီၢ်ပယီၤအပူၤ တၢ်လဲၤထီၣ်လဲၤထီသ့ၣ်တဖၣ်အဂီၢ်န့ၣ်လီၤ. အဃိသတးဒီးန့ၣ် တဲဝဲဒၣ်ပှၤကီၢ်ပယီၤဖိဧါ, မ့ၢ်ကလုာ်ဒူၣ်လၢအဂၤသ့ၣ်တဖၣ်လၢအိၣ်လၢကီၢ်ပယီၤပူၤဒၣ်လဲာ်န့ၣ် ဆှၢဃီၤဝဲဒၣ် စ့မၤစၢၤသ့ၣ်တဖၣ်အံၤန့ၣ်လီၤ. ဒီးတဲဝဲဒၣ် ကိၢ်ကိၢ်လၢၤလၢၤ ကိၢ်ကိၢ်လၢၤလၢၤခါခါအံၤန့ၣ် လၢ Europe အကီၢ်စၢဖှိၣ်ပကိးလၢ EU န့ၣ် အသုဝဲသ့ၣ်တဖၣ်န့ၣ် အိၣ်ဖှိၣ်ရိဖှိၣ်သကိးဝဲဒၣ် လၢ ဘၣ်ထွဲဘၣ်ဃးလိာ်သးဒီး NUG အဂ့ၢ်အကျိၤလိၤလိၤလီၤ တဲဝဲဒၣ်. ဒီးတၢ်အိၣ်ဖှိၣ်တဘျီညါအံၤန့ၣ် UN အကီၢ်စၢဖှိၣ် အ member အ committee သ့ၣ်တဖၣ်န့ၣ် အိၣ်ပှဲၤဂၤလဲၣ်ဒီး ယတဲတဘၣ်ဘၣ်. ဘၣ်ဆၣ်သနာ်က့ဒီး တဲဝဲဒၣ်လၢတၢ်အိၣ်ဖှိၣ်တဘျီညါအံၤဖဲအပူၤကွံာ်န့ၣ် ပ ပှၤလဲၤအိၣ်ဖှိၣ်န့ၣ်ဒုးတဘျုးကယၤညါ, ဘၣ်ဆၣ်သနာ်က့ လၢ EU နီၤ လၢ Europe အကီၢ်စၢဖှိၣ်န့ၣ် အသုဝဲသ့ၣ်တဖၣ်ယူာ်ထီၣ်န့ၢ်ဝဲဒၣ် NUG အပဒိၣ်စုန့ၣ် ခီပညီန့ၣ်ထံၣ်ဃုာ်ဝဲဒၣ် ပအၢၣ်လီၤလီၤ လၢတၢ်ကရၢကရိ NUG တဖုအံၤန့ၣ် မ့ၢ်တၢ်ကရၢကရိလၢအဖိးသဲစးန့ၣ်လီၤန့ၣ် ခဲလၢာ်န့ၣ် ပှၤယူာ်ထီၣ်ဝဲဒၣ်ပှၤစု 647 ဂၤ 647 ဂၤ ဒီးတၢ်ပှၤပနၢ်တၢ်လၢာ်လိာ်ဖဲန့ၣ်လဲၣ်. ပှၤလၢတထံၣ်ဃုာ်ဘၣ်န့ၣ် အိၣ်ဒၣ်တၢ်ထဲခံဂၤလီၤ တဲဝဲဒၣ်, ဒီးပှၤလၢတအဲၣ်ထီၣ်အထးခိၣ်ဘၣ်န့ၣ် အိၣ်ဝဲဒၣ် 31 ဂၤ, 31 ဂၤဒီးခံဂၤလၢတထံၣ်ဃုာ်ဘၣ်န့ၣ် ခဲလၢာ် 33 ဂၤလီၤ. အဂၤဖၣ်န့ၣ် 647 ဂၤ နၢၤခိၣ်ကထီၣ်နၢၤခိၣ်ကလီၤတၢ်, အခီပညီန့ၣ် NUG လၢ Europe အကီၢ်စၢဖှိၣ်ပူၤန့ၣ် မ့ၢ်တၢ်ကရၢကရိလၢအဖိးသဲစး နီၢ်နီၢ်ကီၢ်ကီၢ်လံန့ၣ်လီၤ. အဝဲန့ၣ်လၢ UN အတၢ် vote သကိးဝဲဒၣ်, မ့ၢ်ဝံၤဘျီန့ၣ် တဲဝဲဒၣ် လၢ UN အပတီၢ်န့ၣ် OK NUG န့ၣ် right လံ, ကဲထီၣ်လံ, ဟဲက့ၤကွၢ်ကဒါက့ၤလၢ France ယိၤကိးဒၣ်လၢ France အကီၢ်စ့ၢ်ကီး, အသုဝဲသ့ၣ်တဖၣ်န့ၣ် vote သကိးဝဲဒၣ်စ့ၢ်ကီး လၢ NUG တဖုအံၤန့ၣ် မ့ၢ်တၢ်ကရၢကရိလၢအဖိးသဲစးစ့ၢ်ကီးန့ၣ်လီၤ. တဲဝဲဒၣ်ဒ်န့ၣ် ယိၤကွဲးဝဲဒၣ်ဒ်အံၤ, ခဲကီးသုကတဲလၢယကးထီၣ်ယကီၢ်, นอกเหนือจาก EU รัฐสภาฝรั่งเศสเพิ่งโหวตเพื่อรับรอง NUG อย่างเป็นทางการ เสียงภายในรัฐสภาฝรั่งเศสที่โหวตสนับสนุน NUG แบบเป็นเอกฉันท์ เป็นสัญญาณที่ชี้ให้เห็นว่ารัฐสภาในอีกหลายประเทศในยุโรปกำลังเคลื่อนไหวเพื่อรองรับ NUG ไปในทิศทางเดียวกัน အဝဲအံၤန့ၣ် တဲဝဲဒၣ် France အဘျီၣ်ကရူၢ်သ့ၣ်တဖၣ်န့ၣ် အဝဲဒၣ် vote သကိးဝဲဒၣ်န့ၣ် တူၢ်လိာ်ဝဲဒၣ် NUG မ့ၢ်ဝဲဒၣ် တၢ်ကရၢကရိတဖု လၢအဖိးသဲစးနီၢ်နီၢ်ကီၢ်ကီၢ်န့ၣ်လီၤ. အဃိသတးဒီး တဲဝဲဒၣ်တုၤမ့ၢ်လၢ France အကီၢ်န့ၣ် စးထီၣ်ဝဲဒၣ်တိခိၣ် ကီၢ်တိခိၣ်ကတၢၢ်တဘ့ၣ်လၢ Europe အပူၤန့ၣ် ဒီးနာ်ဝဲဒၣ်သပှၢ်ပှၢ်လၢကီၢ်ခံဘ့ၣ်တဘ့ၣ် သၢဘ့ၣ်တဘ့ၣ် ကပိာ်ထွဲထီၣ်အခံသပှၢ်ကတၢၢ်န့ၣ်လီၤ. မ့ၢ်တုၤမ့ၢ်လၢအစှၤကတၢၢ်နီၤ Europe ကီၢ်စၢဖှိၣ် အဝဲဒၣ်အခၢၣ်စးသ့ၣ်တဖၣ် vote အၢၣ်လီၤတူၢ်လိာ် NUG လံ France အၢၣ်လီၤတူၢ်လိာ်လံဘျီန့ၣ် အခီပညီန့ၣ် နပယီၤမ့ၢ်အီၣ်လဲၣ်တဖုန့ၣ် ပှၤဒ်ထံၣ်ဃုာ်ဒီး NUG ဒံးအါထီၣ်န့ၣ် နမ့ၢ်အီၣ်လဲၣ်န့ၣ် အမံၤဒ်နအုၣ်ဒိၣ်ထီၣ်ဝဲဒၣ်ရုၢ်ရုၢ်န့ၣ်လီၤ. တဲဝဲဒၣ်ဒ်န့ၣ် ဘၣ်ဆၣ်သနာ်က့ ပှၤကွဲးတၢ်န့ၣ် တဲဝဲဒၣ်လၢ OK ခါခါအံၤန့ၣ်ဒုး မ့မ့ၢ်လၢ Europe အကီၢ်စၢဖှိၣ်န့ၣ် ပှၤအၢၣ်လီၤတူၢ်လိာ်လံ ဒီး France န့ၣ် အၢၣ်လီၤတူၢ်လိာ်လံ ဘၣ်ဆၣ်သနာ်က့ဒီးန့ၣ် တဲဝဲဒၣ် NUG အတၢ်ဖံးတၢ်မၤန့ၣ်ဒုး တကဲထီၣ်ပာ်ထီၣ်ညီညီဒံးဘၣ်, မၤတၢ်အါအါတသ့ဒံးဘၣ်န့ၣ်လီၤ. အခီပညီန့ၣ် ဘၣ်အိၣ်ခိးတုၤလၢ အဝဲဒၣ်ပှၤမ့ၢ်အၢၣ်လီၤတူၢ်လိာ်အသုဝဲသ့ၣ်တဖၣ်လၢပဒိၣ်လၢကီၢ်တဘ့ၣ်ဘၣ်တဘ့ၣ်အပတီၢ်မ့ၢ်လီၤတံၢ်လီၤဆဲးမး အသုဝဲသ့ၣ်တဖၣ်န့ၣ် မၤတၢ်ကသ့ကညီကပျီကရှဲဝဲဒၣ်န့ၣ်လီၤ. အဃိသတးန့ၣ် တဲဝဲဒၣ် OK ခဲခါအံၤန့ၣ် တမံၤဂ့ၤတလၢ်ဂ့ၤဒီး NUG န့ၣ် ပထံၣ်ဘၣ်လၢ အသုဝဲသ့ၣ်တဖၣ်န့ၣ် အိၣ်စ့ၢ်ကီးဒီးအသုးလၢပကိးဝဲဒၣ်လၢ PDF, PDF သ့ၣ်တဖၣ်န့ၣ် အဝဲဒၣ် ဆီၣ်ထွဲ NUG ပဒိၣ်သ့ၣ်တဖၣ် ဒီးပထံၣ်ဘၣ်လၢအသုဝဲသ့ၣ်တဖၣ်န့ၣ် ဟူးဂဲၤသပှၢ်ပှၢ်တဲဝဲဒၣ် ပှၤလၢ အကဲထီၣ်တၢ်ဆူၣ်တၢ်မဲလၢအသုဝဲသ့ၣ်တဖၣ်အဂီၢ်, ပှၤလၢအအဲၣ်လီၤကွံလိာ်သးဒီး မင်းအောင်လှိုင် သ့ၣ်တဖၣ် ပထံၣ်ဘၣ်လၢ PDF လဲၤကျဲၤကွံာ်ဝဲဒၣ်တဘျုးဂၤလံ. အဃိသတးဒီးန့ၣ် အဝဲအံၤ မ့ၢ်ဝဲဒၣ် ပကတဲတ့ၢ်မး NUG အခီၣ်တဃာ်တခါစ့ၢ်ကီးန့ၣ်လီၤ. အဃိသတးဒီးန့ၣ် ဝံၤဘျီန့ၣ် တဲဝဲဒၣ်လၢ တၢ်ကွဲးန့ၣ် NUG ကဲထီၣ်ပာ်ထီၣ်လံ, အိၣ်ထီၣ်လံ, PDF ဒ်အမ့ၢ်သုးသ့ၣ်တဖၣ်န့ၣ် အိၣ်ထီၣ်လံ ခဲခါန့ၣ် အိၣ်ထီၣ်ကဒီးဝဲဒၣ်လၢကိးဝဲဒၣ် CPRH တဖု, တၢ်တဖုန့ၣ် ကဲဝဲဒၣ်ကမံးတံာ်, ကဲဝဲဒၣ် NUG အကမံးတံာ် နီၤ ပှၤသ့ၣ်တဖၣ်အံၤန့ၣ် မ့ၢ်ပှၤလၢကဘၣ်စံၣ်ထီၣ်ထီၣ်စံၣ်လီၤလီၤ နီၤ လၢဟူးဂဲၤဝဲဒၣ် လၢကီၢ်တဘ့ၣ်ဘၣ်တဘ့ၣ်အပူၤ တဲဝဲဒၣ်ဒ်န့ၣ် ဒ်သိးဒီး ကမၤလီၤပှီၢ်ကွံာ်ဝဲဒၣ် မင်းအောင်လှိုင် အဘီအမုၢ်သ့ၣ်တဖၣ်အံၤန့ၣ်လီၤ. အဃိသတးဒီးန့ၣ်ဒီး အသုဝဲသ့ၣ်တဖၣ်တၢ်ဟူးတၢ်ဂဲၤန့ၣ် ပကတဲတ့ၢ်မးလၢ ကဘၣ်လဲၤ ဆဲးတိဝဲဒၣ်အကီၢ်လၢန့ၣ်တဘ့ၣ်အခိၣ်အနၢ် လၢန့ၣ်တဘ့ၣ်အခိၣ်အနၢ် ဒ်သိးဒီးက boycott ဝဲဒၣ် ဒ်သိးဒီးက sanction ဝဲဒၣ် နီၢ်ပယီၤကီၢ်. ဘၣ်ဆၣ်နာ်က့ဒီး တၢ်လၢတၢ် boycott မ့ၢ်ဂ့ၤ တၢ် sanction မ့ၢ်ဂ့ၤန့ၣ် ဒ်အပူၤကွံာ်အသိး နီၢ်ပှၤကွဲးတၢ်တဲဝဲဒၣ်လၢ အမၤပယီၤသုးသ့ၣ်တဖၣ်န့ၣ် တန့ၢ်တၢ်နီတမံၤဘၣ်. မၤဝဲမ့ၢ်န့ၢ်သနာ်က့န့ၣ် တထဲန့ၣ်တဘၣ်. ဘၣ်မနုၤအဃိသတးလဲၣ် ပထံၣ်ဘၣ်လၢပယီၤသုးန့ၣ် အိၣ်မူဝဲဒၣ် အနံၣ်တဘျုးဆံညါလံ နီၢ်လၢ ပှၤ sanction အဆၢကတီၢ်ခါမ့ၢ်ဂ့ၤ, နီၢ်ပှၤ boycott အဆၢကတီၢ်ခါမ့ၢ်ဂ့ၤ အသုဝဲသ့ၣ်တဖၣ်န့ၣ် အိၣ်မူဝဲဒၣ်သ့ဒံးဒၣ်တၢ်န့ၣ်လီၤ. နီၢ်ခီဖျိလၢကီၢ်ဘၣ်တဘ့ၣ်ဘ့ၣ် နီၢ်ဟ့ၣ်တၢ်ဆီၣ်ထွဲလၢအသုဝဲသ့ၣ်တဖၣ်စ့ၢ်ကီးန့ၣ်လီၤ. နီၢ်ပမ့ၢ်ဘၣ်ကွၢ်ကဒါက့ၤခါခါအံၤန့ၣ် ထံကီၢ်လၢပထံၣ်ဒီးပသ့ၣ်ညါန့ၣ်ဒီး အိၣ်ဝဲဒၣ်အဘ့ၣ်တအါဘၣ်. နီၢ်ခါခါအံၤတရူးန့ၣ်ဒီး မၤသးဒ်သိးဒီးတဲဝဲဒၣ်လၢ တၢ်ဘျဲဘၣ်ထီၣ်အီၤကယီကယီဒီးပယီၤတဂၤအံၤလံ ကယီကယီလံ. နီၢ်မ့မ့ၢ်လၢ Russia ဃီန့ၣ်ဒုး တသီၣ်တသဲနီတမံၤဒံးဘၣ် အဲၣ်ကွံဒံးဒၣ်တၢ် နီၢ်ပယီၤ မင်းအောင်လှိုင် တဖုအံၤ ဒံးလီၢ်လီၢ်န့ၣ်လီၤ. တဲဝဲဒၣ်ဒ်န့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤ တဲဝဲဒၣ်လၢ ပကတဲတ့ၢ်မး ယိၤတဲဝဲဒၣ်လၢ เมื่อนานาอารยประเทศเริ่มให้การสนับสนุน NUG และท่าทีของอาเซียนต่อรัฐบาลพม่าเริ่มไปในทิศทางลบเพิ่มขึ้น ท้ายที่สุดไทยเองก็ต้องปรับท่าทีที่มีต่อพม่า အခီပညီန့ၣ် တဲဝဲဒၣ်ကီၢ်လၢအဂုၤအဂၤသ့ၣ်တဖၣ်န့ၣ် ခါခါအံၤန့ၣ်ဒီး စးထီၣ်အၢၣ်လီၤတူၢ်လိာ်ဝဲဒၣ် NUG ကယီကယီလံ. နီၢ်ပမ့ၢ်ဘၣ်ဟဲက့ၤကွၢ်ကဒါက့ၤလၢပယိၤကီၢ်တဘ့ၣ်တဲဝဲဒၣ် ပယိၤကီၢ်တဘ့ၣ်မ့ၢ်တဲဝဲလၢအပူၤကွံာ်န့ၣ်ဒုး ပှၢ်ထီၣ်ခးဝဲဒၣ်အဒ့ဖိပယီၤ လၢာ်သူၣ်လၢာ်သးတဲာ်တဲာ်ဖျုးဖျုးလီၤ. ဘၣ်ဆၣ်သနာ်က့ တဲဝဲဒၣ်ခါခါအံၤ သးတယာ်လၢတဲဝဲဒၣ်ခါဆူညါန့ၣ်ဒုးဘၣ်ဒီး အဝဲကၠီယိၤတဂၤအံၤ အတၢ်ထံၣ်ကဆီတလဲအသး ကယီကယီထီၣ်လံစ့ၢ်ကီးန့ၣ်လီၤ. အဃိသတးန့ၣ်ဒီး တဲဝဲဒၣ်တမံၤဂ့ၤတလါဂ့ၤခီန့ၣ် ပကဘၣ်ခိးကွၢ်ကဒါကဒီးန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်ယိၤအတၢ်ကွဲးတခါ ဒီးလၢအကတၢၢ်န့ၣ် တဲဝဲဒၣ်လၢ สำหรับกองทัพพม่า การปิดประเทศ มีข้อดี တဲဝဲဒၣ် တၢ်လၢကီၢ်ပယီၤပူၤန့ၣ် တဲဝဲဒၣ်လၢပှၤမ့ၢ်မၤပံာ်မၤပူၤအီၤ ပှၤမ့ၢ်တရ့အီၤလၢၤဘၣ်သၢပျၢၤန့ၣ် အသုဝဲသ့ၣ်တဖၣ်တကိးဘၣ်. ဘၣ်မနုၤအဃိသတးလဲၣ် တဲဝဲဒၣ်လၢအပူၤကွံာ်န့ၣ် အသုဝဲသ့ၣ်တဖၣ်န့ၣ် အိၣ်မူဝဲဒၣ်သ့စးထီၣ်မးလၢ နေဝင်း အစိၤ တုၤဝဲဒၣ်လၢ မင်းအောင်လှိုင် အစိၤတုၤလၢဆၢကတီၢ်ခါအံၤ လဲၤဝ့ၤလဲၤဝီၤဝဲဒၣ် သုးသ့ၣ်တဖၣ်န့ၣ် အမံၤ လၢညါန့ၣ် ကိးဝဲဒၣ်လၢ SLORC, SLORC ဝံၤဘျီန့ၣ် SPDC, SPDC ဝံၤဘျီန့ၣ် ခဲခါကဲထီၣ်ကဒီးလၢ SAC ကဒီး ကနၣ်ကွၢ်ကမၤဝဲဒၣ်တုၤဖဲလဲၣ်သ့ၣ်ညါဘၣ် ကလဲၤကတုၤက့ၤလၢ ABCD တသ့ၣ်ညါလၢၤဘၣ်နီၤ. အဝဲပှၤကွဲးတၢ်န့ၣ် ကွဲးဝဲဒၣ်အကတၢၢ်တုၤဖဲန့ၣ်လီၤ. ဝံသးစူၤထီတစဲးဖိ ဘူးကတုၤလၢမံးနံး 20 ခီ အဝဲအံၤမ့ၢ်ဝဲဒၣ်တၢ်ကွဲးတခါလၢယဆိကမိၣ်သးယအဲၣ်ဒိးဒုးသ့ၣ်ညါတမူတကိးသ့ၣ်တဖၣ်နီၢ်နီၢ် လၢယိၤအပှၤကွဲးတၢ်တဂၤန့ၣ် အဝဲဒၣ်အိၣ်ဒီးအတၢ်ထံၣ် လၢယဆိကမိၣ်သးဒုးအတၢ်န့ၣ် လၢပတသ့ၣ်ညါဘၣ်ဒီးအိၣ်တဘျုးခါညါနီၤ ဖးတၢ်ဂ့ၢ်တၢ်ကျိၤတခါအံၤဒီး ပသ့ၣ်ညါအါထီၣ်က့ၤတၢ်အိၣ်တဘျုးခါစ့ၢ်ကီးန့ၣ်လီၤ. ဒုးသ့ၣ်ညါတမူတကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုးလီၤ.